ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤပဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် မုၢ်ဆးနံၤ ဒီးကမ့ၢ်ဝဲဒၣ် ထံကူၣ်ထီၣ် 6 သီ 2764 မ့မ့ၢ်လၢခရံာ်နံၣ်တခီ ကမ့ၢ်ဝဲဒၣ် လါ February 20 မ့ၢ်ဝဲလဲၣ် လါ February 3 သီ မ့ၢ်ကီကကွၢ်ဒံး လါ February 3 သီ 2025 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးတဲတနံၤညါန့ၣ် ပအိၣ်ဝဲဒၣ်ဒီးတၢ်ကစီၣ်လၢပကဒုးသ့ၣ်နီၣ်ထီၣ်လိာ်သကိးပသးတစဲးဖိ ဘၣ်ဃးဝဲဒၣ်လၢ တၢ်အိၣ်သးလၢဟဲကဲထီၣ်အသးလၢ ပကီၢ်သူလ့ၤပူၤ တၢ်ဒုးတၢ်ယၤ တၢ်ဘၣ်ဂံာ်ဂုာ်သ့ၣ်တဖၣ် အဃိဒီးပဒ်သိးပတဲတ့ၢ်န့ၣ်လီၤ. ပပှၤကလုာ်ဒ်အိၣ်လၢတၢ်ဒုးတၢ်ယၤဆၢကတီၢ်လီၤ. အဃိဒီးနလဲၤတဲထံရူၢ်ကီၢ်သဲးဒီး အဝဲတပၢၢ်ထီၣ်တဝၢ်ဒီးဒံးဘၣ်. ခဲန့ၣ်အိၣ်လၢကဒုးတၢ်ဒီး အဃိန့ၣ်ဒီးပဘၣ်ဟ့ၣ်ဂံၢ်ဘါ ဒီးဆီၣ်ထွဲဒီးကတိၤသခူထီၣ်န့ၣ်လီၤ. အဃိဒီးအါစုအါဘျီပတဲလၢထံရူၢ်ကီၢ်သဲးဘၣ်မၤဒ်လဲၣ်န့ၣ်ဒီး လဲၤတကျးဒၣ်လီၤ. အတခိတပၢၢ်ထီၣ်လိာ်သးအဝဲဒံးဘၣ်. အဃိန့ၣ်ဒီး ဒ်အဝဲသ့ၣ်အတၢ်သးအိၣ်လၢကဒုးတၢ်အဃိဒီးပဘၣ် ဆီၣ်ထွဲစ့ၢ်ကီး ဒ်လၢအဝဲတၢ်သူၣ်ဆူၣ်သးဆူၣ် ဒီးတၢ်နာ်အသိးန့ၣ်လီၤ. သုးမုၢ်သံၣ်ဘိအါဂၤတဲဝဲဒၣ်လၢ ခီဖျိ ထံရူၢ်ကီၢ်သဲးအိၣ်လၢပှၤသူၣ်က့သးပှၢ်သ့ၣ်တဖၣ်စုန့ၣ်လီၤ. အဝဲပှၤဒီးပမူဒါဘၣ်ဒုးတၢ်လီၤ. အဃိဒီး နၤယၤတနံၤညါအံၤ ပအဲၣ်ဒိးပာ်ဖျါက့ၤတၢ်ဒုးအကစီၣ်တစဲး လၢဟဲကဲထီၣ်သးလၢပကီၢ်သူလ့ၤဟီၣ်ကဝီၤပူၤ ဒီးပကတဲဘၣ်ထွဲက့ၤဝဲဒၣ်တၢ်အိၣ်သးလၢကဲထီၣ်သးလၢ ကီၢ်သူလ့ၤပူၤန့ၣ်လီၤ. အဃိန့ၣ်တချုးလၢပလဲၤလၢတၢ်နၢ်ဟူဒီးသကိးတၢ်ကစီၣ် တၢ်ဂ့ၢ်တၢ်ကျိၤဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးဝဲဒၣ်ကီၢ်သူလ့ၤ ထံဖိကီၢ်ဖိကမျၢၢ်ခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ဖဲလၢ လါ January အသီ 30 လါ January အသီ 30 ဝဲန့ၣ်န့ၣ် လၢသုးက့သၢ သ့ၣ်ခိၣ်ဆၢၣ်ဒၢ သုးက့သၢသ့ၣ်ခိၣ်ဆၢၣ်ဒၢ ပှၤသုကနၢ်ဟူဘၣ်လီၤ. ဖဲန့ၣ်ဒီးပယီၤန့ၣ်ဒီး ဟဲတၢၢ်လီၤဝဲဒၣ်ကျိဖးဒိၣ်, ကဘီယူၤဖးဒိၣ်, ကျိဖးဒိၣ်, ဒီးဘၣ်သံဝဲဒၣ် ပှၤသၢဂၤ, ဒီးတၢ်ဘၣ်ဒိဘၣ်ထံးဟံၣ်ဃီ တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါမး, အဝဲအံၤလၢသုးက့သၢတကပၤန့ၣ်လီၤ. ဒီးတၢ်ဝဲအံၤမ့ၢ်ဝဲဒၣ် တၢ်တခါလၢပယီၤ တမ့ၢ်တၢ်မုၢ်ဆ့ၣ်မုၢ်ဂီၤဘၣ်, တၢ်တမ့ၢ်ဝဲဒၣ်တၢ်အသီဘၣ်, ပယီၤဒီးမၤတ့ၢ်လံဝဲလံ, ပပှၤကညီဒီးမၤတ့ၢ်လံဝဲလံ. အဃိဒီးမ့ၢ်တၢ်ကစီၣ်တခါလၢပသုးက့သၢ ဝဲပန့ၢ်ဘၣ်တၢ်ကစီၣ်လိၤလိၤ လၢအဝဲအံၤ သဝီဖိ တၢ်သံတၢ်ပှၢ်ဒီးပတပျးလီၤအဂီၢ်ဘၣ်. ဘၣ်မနုၤလဲၣ် တဘျီတခီၣ် Facebook န့ၣ်ဒီး အဝဲတပီၣ်အဲၣ်တၢ်ဘၣ်, ပှၤဆှၢန့ၢ်ဘၣ်လၢတၢ်ကစီၣ်ပူၤလီၤတံၢ်လီၤဆဲးလီၤ. အိၣ်ဒီးတၢ်ဂီၤတၢ်ဖီၣ် အဃိဒီး သဝီတဖျၢၣ် ပှၤမ့ၢ်သံသၢဂၤန့ၣ်ဒီး ဝဲပဒိသဝီ ပှၤမ့ၢ်သံသၢဂၤန့ၣ်ဒီး လီၤဂာ်ဒ်သိးပအိၣ်လၢကီၢ်အမဲရကၤ ပှၤသံဝဲဒၣ် state လီၤမၢ်ဝဲဒၣ်ခံဘ့ၣ်သၢဘ့ၣ်. အဃိန့ၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးတဲဝဲဒၣ် ဒီး တၢ်တနွံညါအံၤ တနံၤညါအံၤဟီဒီး ယတဲသကိးဘၣ်တၢ်ဒီး ကီၢ်သူလ့ၤသုးမုၢ်ဒိၣ်အါမး ဒီးတဂၤန့ၣ်တမံၤလီၤ. ပတဲသကိးတၢ်အိၣ်အါမးမ့ၢ်လီၤ. တနီၤနီၤဒီး ပတဲသကိးထံဂုၤကီၢ်ဂၤန့ၣ်ဒီး လဲၤတဂၤတကျိၤတဂၤတပိာ်အိၣ်လီၤ. ဘၣ်ဆၣ်သနာ်က့ အခီဖျိပမ့ၢ်ပှၤကညီ ပတၢ်ဂံၢ်ဆူၣ်ဘါဆူၣ်ဂၤနီၢ်ဂၤက့ဂၤပၤ နမ့ၢ်တဲအီၤလၢ ကညီအိၣ်ဃူအိၣ်ဖိးအိၣ် တလိၣ်ဘၣ်အိၣ်ဂၤက့ဂၤက့နာ်က့ဂ့ၤလီၤ. သုးမုၢ်သံၣ်ဘိတနီၤနီၤန့ၣ် ဟ့ၣ်ဂံၢ်ဘါသးအိၣ်တက့တက့နာ်က့ မၤတဂၤကစၢ်တၢ်မၤ ဒုးသကိးဒုးဒါန့ၣ်ဂ့ၤလီၤ. ခံမတၤမတၤ သုးဖိကန့ၣ်အိၣ်တနီၤနီၤ တနီၤနီၤဟီန့ၣ်ဒီး ကဲပှၤကညီပကဘၣ်အိၣ်တပူၤဃီ အိၣ်တပူၤဃီလၢတၢ်တီခိၣ်ရိၣ်မဲတပူၤဃီအိၣ် ခီဖျိတၢ်အိၣ်သးတၢ်ထံၣ်လၢသုးမုၢ်သံၣ်ဘိခဲအံၤလၢကီၢ်သူလ့ၤအပူၤ ကဒဲကဒဲလီၤနာ်က့ လၢ KNLA အကျဲပတဲဒိ ကဒဲကဒဲနာ်က့နီၤ တၢ်ထံၣ်ကန့ၣ်အိၣ်လီၤ. အိၣ်ဂၤပှၤပှၤလိၣ်ဘၣ် ဒုးသကိးလီၤ. အဃိဒီးအဝဲသ့ၣ်တဖၣ်ဒ်တဲဝဲ ပှၤကညီခဲဒ်ဖီၣ်လိာ်စုန့ၣ်လီၤ. မ့ၢ်တဲသးခုပှၤပတသ့ၣ်ညါ ခီမနီၤ တၢ်ဒုးဆၢကတီၢ်ကွၢ်လၢမ့ၢ်ကပၢၤဖးဒိၣ်န့ၣ် တစ့ဟဲလီၤဂၤဘ့ၣ်ဂၤဘ့ၣ်တဂၤတမံၤလီၤ. KNDO, KNLA, KTLA, KBC, PC, P မတၤ ကွၢ်လီၤအီၣ်မ့ၢ်ကပၢၤရူၤဒီးတဒါလီၤခးလီၤ. ပှၤတဲလၢကျ့ကျါန့ၣ်တဲလီၤ. နာ်က့ဒီး ဆိကမိၣ်သးဖီၣ်တန့ၢ်ခဲလၢာ် တနီၤနီၤအိၣ်, အကန့ၣ်န့ၣ်အိၣ်, အ့ၣ်လိာ်သးကျါန့ၣ် အ့ၣ်လိာ်သးအိၣ်လီၤ. ခိၣ်နၢ်လၢတကွၢ်လိာ်သးတမုာ်လီၤန့ၣ် တမုာ်န့ၣ်အိၣ်လီၤ. အဝဲန့ၣ်အလီၤတံၢ်လီၤတၢ်တခါန့ၣ်, အဝဲန့ၣ်မ့ၢ်ဝဲဒၣ် တၢ်တခါလၢအကဲထီၣ်သးပပှၤကညီအပူၤလၢမုၢ်မဆါတနံၤညါအံၤန့ၣ်လီၤ. ဒီး တၢ်ဂ့ၢ်တခါလၢပဘၣ် ပိာ်ထွဲဒီးမၤထွဲဒီးကွၢ်ထွဲက့ၤဝဲဒၣ် တၢ်လၢအကဲထီၣ်သးလၢပကီၢ်သူလ့ၤပူၤခဲခဲအံၤန့ၣ်ဒီး ပထံၣ်ဘၣ်လၢပပှၤကညီဖိအကျါ လၢပဲာ်ထံနီၤဖးတၢ်လၢပတီၢ်ဟဲအိၣ်ထီၣ်န့ၣ် ပထံၣ်ဘၣ်တဘျုးဂၤ, ဒီးကတိၤဝဲဒၣ်ထံရူၢ်ကီၢ်သဲးအဂ့ၢ်, နမ့ၢ်နုာ်လီၤလၢ VOK နကထံၣ်ဘၣ်, ဝဲဒၣ်ပှၤလၢကတိၤတၢ် ပှၤသးစၢ်သ့ၣ်တဖၣ်, ဒီးလၢကျိၤကလုာ်စ့ၢ်ကီးနကထံၣ်ဘၣ် ဘၣ်ဃးလၢကီၢ်ပယီၤတၢ်အိၣ်သး ဒီးပဝဲကညီဖိပမ့ၢ်ဟူးက့ၤကီးက့ၤကီးယါအံၤန့ၣ်ဒီး တၢ်မနုၤကဟဲဘၢၣ်ဖျိဘၣ်လဲၣ်န့ၣ်ဒီး ပထံၣ်ဘၣ်လံ. ယမ့ၢ်မီၢ်တၢ်အိၣ်တနၤ, တၢ်မ့ၢ်မီၢ်ခါန့ၣ် အဝဲ အလီၤဆီဝဲက့ၤ, ယမ့ၢ်မီၢ်ဒီးပှၤကွဲမုာ်က့ၤယၤလၢကီၢ်သူလ့ၤပူၤန့ၣ် လၢသုးက့ယဲၢ်ပူၤန့ၣ်ဒီး ပှၤကွဲမုာ်ယၤယက့ၤလီၤ. ယတဲဒီး လၢဝဲလၢသုမ့ၢ်ခိၣ်နၢ်မ့ၢ်ကွဲမုာ်ပှၤဟီဒီး အိၣ်ဒီးအဂ့ၢ်ကျိၤလီၤတံၢ်လီၤဆဲးဒီး ပက့ၤသ့လီၤ. ဒီး ယကွဲဒီးပှၤသူၣ်က့သးပှၢ် ပှၤသူၣ်က့သးပှၢ်အီၤဒီး တနီၤနီၤ တဲယၤ citizen တအိၣ်ဒံးဘၣ် က့ၤတညီဘၣ်နၤ ခဲခဲအံၤ ပှၤသူၣ်က့သးပှၢ်ယနာ်န့ၢ်အီၤလၢဘၣ်က့ၤကျါန့ၣ်ဒီး တဲဝဲ citizen တအိၣ်ဒံးဘၣ် ဟဲတုၤသီဒံးအိၣ်ဒ်န့ၣ် အဃိန့ၣ်ဒီး ယပှ့ၤဒီးကဘီယူၤယက့ၤလီၤ ယက့ၤတုၤလၢတၢ်အိၣ်ဖှိၣ်န့ၣ် အတတဲပှၤကညီနီတဖျၢၣ်ယဲဘၣ်. ပှၤတဒူၣ်န့ၣ် အတဲကျိာ်တခါန့ၣ် ယတနၢ်ပၢၢ်လၢၤယဲဘၣ်. ဘျီန့ၣ်ဒီး ယကွၢ်ပှၤတဲတၢ်ဘျီဒီး ယတဲဒီး သုမၤလိာ်ပှၤဒီး ပပှ့ၤကဘီယူၤလဲဒီး ပတၢ်ဆၢကတီၢ်လၢာ်ဒီဒူၣ် ပဟဲက့ၤပဘၣ်ဖံးတၢ်မၤတၢ် လၢသုတဲကျိာ်ခါလၢကျိာ်မတၤလီၤ. မ့ၢ်တဲတဲလၢကီၢ်လီၤဝါန့ၣ်သ့ ယတဲအီၤ မ့ၢ်လၢကီၢ်လီၤဝါန့ၣ် ပနၢ်ပၢၢ်သ့လီၤ. ဘျီန့ၣ်အဝဲ အိၣ်ပှၤပၢၤလီၢ်ဆ့ၣ်နီၤန့ၣ် တဲလၢကီၢ်လီၤဝါခဲအံၤန့ၣ် ပကဒုးနဲၣ်သုထံကီၢ် အသုးခိၣ်ကျၢၢ်တဂၤန့ၣ်လီၤ. ထံကီၢ် ကီၢ်တဘ့ၣ်လၢအဝဲတဲန့ၣ် တမ့ၢ်လၢကီၢ်သူလ့ၤလၢၤဘၣ်. တၢ်တခါန့ၣ် အလီၢ်ကလၢပှၤတကလုာ်န့ၣ် ဟဲပၢတၢ် ဒီးယကွၢ်တၢ်ဂီၤန့ၣ် ဟဲဖျါထီၣ်တကုာ်လၢကမၤလီၤဝဲ ကဟဲထီၣ်ဝဲဒၣ်ပှၤတဂၤ ဟဲဖျါတကုာ်တဝာ်ခါန့ၣ် ယကွၢ်ပှၤတဂၤန့ၣ် လီၤဂာ်ဝဲဒၣ်လၢ အဝဲဒၣ် ပှၤသုးခိၣ်ကျၢၢ်ဒိၣ်ဖုဘီ နာ်က့အဖျါတက့ၢ်ဒံးလီၤ နာ်က့ယဖးယကွၢ်ဘျီဂၤဒီးယဘၣ် ပှၤဝဲန့ၣ် အဝဲဒၣ်ဟဲဖျါထီၣ်ဘျီန့ၣ်ဒီး တၢ်မံမီၢ်န့ၣ် ယဖုသံနီၣ်ထီၣ်ဝံၤလီၤ ဖျါတကုာ်ဒံးလီၤ. ဘျီန့ၣ်ဒီး ယဆိကမိၣ်တဘၣ်ဘၣ် ယဆိကမိၣ်တဘၣ်ဘၣ်ဘျီန့ၣ်ဒီး အဝဲလၢခံဒီးပကွၢ်က့ၤဒၣ်လၢတၢ်အိၣ်သး ထံရူၢ်ကီၢ်သဲးတၢ်အိၣ်သးဒီးတၢ်ဂဲၤလိာ်တၢ်လဲၤတၢ်က့ၤဝဲန့ၣ်ဒီး အမ့ၢ်တၢ်ဒုးထံၣ်ပှၤတခါပတသ့ၣ်ညါဘၣ်. ဘၣ်မနုၤလဲၣ်န့ၣ်ဒီး အဝဲ ပနၢ်ဟူဘၣ်လံ သုးက့ယဲၢ်တၢ်လီၢ်တတီၤန့ၣ်ဒီး မ့ၢ်ဝဲဒၣ်တၢ်လီၢ်လၢတရူးန့ၣ် လိၣ်ဟဲနုာ်လီၤဝဲဒၣ်န့ၣ်လီၤ. ဒီးပခိၣ်နၢ်သ့ၣ်တဖၣ်အံၤဒီး အသးမ့ၢ်မၤထံရူၢ်ကီၢ်သဲး အမ့ၢ်တပလီၢ်သးဘၣ်န့ၣ်ဒီး ခဲအံၤဒီး ဘၣ်ဃးလၢမုၢ်ကျိၤဝဲၤကွာ်ပနၢ်ဟူလၢကမၤဝဲဒၣ်န့ၣ်လီၤ. အဃိန့ၣ်ဒီး လၢမ့ၢ်တပလီၢ်သးဘၣ်ဝဲန့ၣ် တၢ်လၢတရူးန့ၣ်ဒီးနုာ်လီၤန့ၣ်ဒီး နသ့ၣ်ညါလီၤ. နုာ်လီၤတုၤဝဲန့ၣ်ဒ်ဒီးဒ်ဒီး ပယီၤန့ၣ် နတဲနုာ်လီၤနီၢ်ကဝီၤန့ၣ် ကိးညါဒ် မ့ၢ်တရူးဒ်ယဒ်နၤ နုာ်လီၤတထံၣ်ဃီဒီး ခူဒီးဝ့ၢ်ဒီးဘီဒီးမုၢ်လီၤ. အဃိန့ၣ်န့ၣ် အဝဲမ့ၢ်တၢ်ဒုးထံၣ်ပှၤတခါ ဒီးပအဲၣ်ဒိးဟ့ၣ်တၢ်ကစီၣ်ဝဲလိၤလိၤဆူ ပကီၢ်သူလ့ၤခိၣ်နၢ်အိၣ်လၢသုးက့ယဲၢ်ဖိသ့ၣ်တဖၣ် ခဲဒ်အဝဲတရူးန့ၣ် target ဝဲတၢ်လီၢ်ဝဲန့ၣ် သုဝဲဒ်သု target ဝဲလၢသုကမၤတၢ်မနုၤ သုကဒုးလီၤပှီၢ်တၢ်မနုၤန့ၣ်က့ဒီး နီၢ်ကီၢ်ဟီန့ၣ် တရူးန့ၣ်က့ target ဝဲဖဲန့ၣ်လီၤ. အဃိန့ၣ်ဒီးပအဲၣ်ဒိးလၢ သုကအိၣ်လီၤဆီ သုကအိၣ်ထုးဖးဆိသုသး ချ့ချ့ ဒ်သိးလၢ သုတစဲၤခံတဂ့ၤ. အဝဲန့ၣ်ပအဲၣ်ဒိးတဲဆိယၤန့ၣ် ကီၢ်ပယီၤဒီတဘ့ၣ် ကးလၢထးတုၤလၢလာ်န့ၣ်ဒီး သုအ့ၣ်လိာ်သုသး သုဒုးလိာ်သးဒီးပယီၤဝဲန့ၣ် တမ့ၢ်လၢသုကစၢ်ဘၣ်. အဝဲန့ၣ်မ့ၢ်ဒၣ်တရူးအတၢ်မၤလီၤ. မ့ၢ်တဲလိၤလိၤန့ၣ်န့ၣ် အဃိန့ၣ်န့ၣ် ဒ်သိးလၢကီၢ်ပယီၤဝဲထီဘိပတဲလီၤ ဒ်သိးအဂ့ၢ်ကစၢ် ကီၢ်ပယီၤဝဲန့ၣ် ထီဘိဒ်သိးပယီၤ တရူးဟဲလီၤဟံးန့ၢ်က့ၤန့ၣ် ပယီၤန့ၣ် အဝဲ တရူးန့ၣ်ဒုးအ့ၣ်လိာ်ပယီၤကဒဲကဒဲ လၢပှၤကညီဖိန့ၣ် ပပာ်ဃုာ်လၢအကျါ အဃိန့ၣ်န့ၣ် ဒီးအဝဲတခါပဘၣ်ကၠီၣ်မဲာ်ကၠီၣ်နါဒီးပလီၢ်သးလီၤတံၢ်လီၤဆဲး အဝဲအံၤဒ် မ့ၢ်တၢ်တခါလၢအလီၤဘၣ်ဟံၣ်အိၣ် အဝဲဒၣ်ယဘၣ်ဃးဝဲဒၣ်လၢ ပပှၤကညီသ့ၣ်တဖၣ်လၢအအိၣ်လၢကီၢ်သူလ့ၤပူၤ ဒီးမ့ၢ်ဒ်န့ၣ်ဟီန့ၣ်ဒီး ဒ်သိးယတဲတ့ၢ်ရံၣ်လံ ဘၣ်ဃးလၢတၢ်ဒုးတၢ်ယၤဒ်ပှၤကိးဂၤဒဲး ခဲအံၤအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒီးတၢ်ထံၣ်လီၤပလိာ်န့ၣ်လီၤ. နာ်က့ဒီးမ့ၢ်ကးဒီးကတိၤဒၣ်ထံရူၢ်ကီၢ်သဲးန့ၣ်ဒီး လီၤဂာ်လၢအတၢ်ဘၣ်ဂံာ်ဂုာ်န့ၣ် သးကဟဲအိၣ်ထီၣ်ဝဲဒၣ်န့ၣ်လီၤ. နာ်က့မ့ၢ်တၢ်ဒုးတခါန့ၣ်ဒီး အဝဲသ့ၣ်အါတက့ၢ်လၢ ကိးဖုဒဲး သူၣ်အိၣ်သးအိၣ်ဒီးအီၣ်သကိးမ့ၢ်ကပၢၢ်သ့. နာ်က့ပမ့ၢ်ကးလီၤထံရူၢ်ကီၢ်သဲးတကွီၢ် တၢ်သူၣ်ထီၣ်ထံသူၣ်ထီၣ်ကီၢ်တကွီၢ်န့ၣ် သုးဖိကဒဲကဒဲလီၤ. န့ၣ်ဒီးတၢ်ထံၣ်အိၣ်ဂၤမံၤဂၤမံၤ, တဖုဒီးတဖုန့ၣ် တၢ်ထံၣ်အိၣ်ဂၤမံၤဂၤမံၤ, ဂၤကလုာ်ဂၤကလုာ် သုးလၢမုၢ်မဆါတနံၤညါဒုးတၢ် သုးဖိတနီၤနီၤန့ၣ်ဒီး ဘၣ်ဃးလၢထံကီၢ်ကီၢ်သူလ့ၤကဘၣ်အိၣ်လီၤဆီလၢကီၢ်ပယီၤန့ၣ် တူၢ်လိာ်ဝဲသ့တနီၤတသ့ဘၣ်တနီၤ အိၣ်ဒံးဝဲဒၣ် လၢပပှၤကညီသုးမုၢ်ဒိၣ်အပူၤန့ၣ်လီၤ. အဃိဒီးတၢ်ဝဲအံၤ မ့ၢ်တၢ်တခါလၢပဘၣ်ကြၢးဆိကမိၣ်ဒံးအီၤ ဒ်သိးပှၤသုးက့သးပှၢ်တနီၤနီၤတဲဝဲဒၣ် ပပှၤကညီဒ်ဘၣ်သ့ၣ်တၢ်အ့ၣ်လိာ်ဆိးက့လိာ်သးကတၢၢ် လၢတၢ်ဒုးဖးဒိၣ်ဝံၤသၢဘျီတဘျီမး အဝဲန့ၣ်ဘၣ်သ့ၣ်ကဘၣ်ဂီၢ်ထီၣ်တက့ၢ်. ဘၣ်မနုၤလဲၣ်နီၤ ပကွၢ်က့ၤလၢ ပပှၤကညီလၢအဒုးထီဒါဝဲဒၣ်ပယီၤခဲကဲန့ၣ်ဒီး အသးအိၣ်လၢအဒုးဝဲဒၣ်ပယီၤတခါလီၤ. ပယီၤတခါမ့ၢ်ပျိးန့ၣ်ဒီးအမူဒါဝံၤလီၤ လီၤဂာ်လၢအဖျါယၤန့ၣ်လီၤ. အဃိဒီးနလဲၤကတိၤတၢ်ဒီးလၢအဂၤန့ၣ်ဒီး လၢကဝံၤကျိခိၣ်လၢနလိၤယါမ့ၢ် ပအဲၣ်ဒိးတဲန့ၣ် အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး ပဝဲပှၤကညီဖိလၢကီၢ်သူလ့ၤဖိသ့ၣ်တဖၣ်န့ၣ် ဒ်သိးယတဲတ့ၢ်မးန့ၣ်လံ မၤနၢၤပျီလီၤကွံာ်အနံၣ် 30 အတီၢ်ပူၤ ပဟဲက့ၤန့ၢ်ဝဲန့ၣ်ဒီး တၢ်ပၢၢ်ဆၢမုၢ်နံၤကဘၣ်ကတၢၢ်ဝဲဒၣ်န့ၣ်လီၤ. တၢ်သူၣ်ထီၣ်ထံသဘျ့ကီၢ်သဘျ့ကဘၣ်အိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ် ယတဲတ့ၢ်ဝဲဒၣ်လၢ 2008 နာ်က့ဒီး ခိၣ်မိၣ်န့ၣ် ယကကွၢ်ကွၢ်သ့ ပှၤသးပှၢ်သ့ၣ်ကနၣ်ဝဲတကနၣ်ဝဲပတိတဘၣ်ဘၣ်. မ့ၢ်တကနၣ်ဘၣ်ဒီးတဘၣ်နီတမံၤယၤ မ့ၢ်ကနၣ်ဒီးတဘၣ် မ့ၢ်ကနၣ်ဒီးမ့ၢ်တၢ်ဂ့ၤန့ၣ် အဃိန့ၣ်ဒီးတၢ်ဂ့ၤပပှၤကညီအဂီၢ်န့ၣ် အဃိအံၤန့ၣ် မၤနၢၤပျီတဘျီအခါ အိၣ်ဝဲဒၣ်ဒီးတၢ်စိတၢ်ကမီၤ ထံဂုၤကီၢ်ဂၤလဲၤနုာ်လီၤ မၤနုာ်လီၤလဲၤထီၣ်က့ၤလီၤန့ၣ်ဒီး ပှၤပာ်လုၢ်ပာ်ကဲအီၤဒ်အမ့ၢ်ကီၢ်သူလ့ၤအိၣ်ဒီးပဒိၣ်ပှၤတၢ်ပၢတၢ်ပြး ဒီးကီၢ်စဲၣ်အါဘ့ၣ်ဟဲဒီး ဟဲဆီလီၤအနီၣ်တယၢ် ဟဲပာ်လုၢ်ပာ်ကဲပာ်လုၢ်ပာ်ပှ့ၤပာ်ဒိၣ်ဝဲဒၣ် တုၤဒၣ်လၢပယီၤဖိဒၣ်လဲာ် ဟဲထီၣ်ပာ်လုၢ်ပာ်ကဲဝဲဒၣ်. အဃိန့ၣ်ဒီးပနာ်သပှၢ်ကတၢၢ်လၢ ကီၢ်သူလ့ၤ မၤနၢၤပျီလၢဟဲက့ၤကဒါဝဲန့ၣ်ဒီး တၢ်ဝဲန့ၣ်ကအိၣ်ထီၣ်ဝဲ အါန့ၢ်အန့ၣ် တၢ်လီၤမံလီၤဆဲးလၢအမ့ၢ်ဒၣ်ပဒိၣ်ပှၤန့ၣ်ကဘၣ်ဝဲ မ့ၢ်တအိၣ်ဘၣ်ဒီး မၤနၢၤပျီဝဲန့ၣ် ဒ်သိးလၢညါဒီးကနၣ်န့ၣ် လၢညါဒီးကဘှံးဝီၤကလီၤဒီးပှၤကဘၣ်ကီဘၣ်ခဲန့ၣ် ပပှၤကညီဖိလီၤ. တဘျီညါအံၤ ပမ့ၢ်တမၤလီၤဆီတၢ်လၢပဟဲက့ၤဆ့ၣ်နီၤလီၤဘၣ်ဝဲအံၤ, ပမ့ၢ်ပာ်ကဖၢလၢပသးထဲလၢပမၤလၤကပီၤဘၣ်မး ပ revolution တၢ်ပၢၢ်ဆၢနံၤဝဲလီၤဖဲအံၤန့ၣ်န့ၣ် အဝဲအံၤ မ့ၢ်တၢ်တခါလၢ ပကြၢးဆိကမိၣ်အီၤဒိၣ်ထီၣ်တကဲး, ပကြၢးပာ်သူၣ်ပာ်သးအါထီၣ်တကဲးန့ၣ် ပအဲၣ်ဒိးစံးဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ်ဒီး ဘါထုကဖၣ်လၢခိၣ်နၢ် ဒ်လဲၣ်ဒ်လဲၣ်ဂ့ၤ ပပှၤသုးမုၢ်သံၣ်ဘိဒ်ထီဘိယတဲန့ၣ်လီၤ. ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. အဃိဒီး ပနၢ်ဟူဘၣ်စ့ၢ်ကီးလၢသုးက့ယဲၢ်ပူၤ ပတၢ်ဆီတလဲကအိၣ်ထီၣ်ဝဲဒၣ်တကဲးတမှဲ ပနၢ်ဟူဒ်န့ၣ်လီၤ. အဃိဒီး ပတတဲလီၤတံၢ်ဘၣ် ဘၣ်ဃးတၢ်သုးတၢ်ဖံးတၢ်မၤအဃိန့ၣ်ဒီး အဝဲအံၤ ပဒုးသ့ၣ်ညါလိာ်သကိးပသးန့ၣ်လီၤ. ဒီးလၢတၢ်ဒုးတၢ်ယၤလၢသုးက့ယဲၢ်သုးက့တၢဆၢဖဲန့ၣ် လၢပှၤထီၣ်စခါမဟါန့ၣ်ဒီး ပပှၤကညီစ့ၢ်ကီး ဘၣ်ဟ့ၣ်လီၤကွံာ်အသးသမူအိၣ်, တၢ်ဘၣ်ဒိဘၣ်ထံးအိၣ် ဒီးတၢ်လီၢ်တၢ်ကျဲန့ၣ်လီၤကွံာ်ဝဲဒၣ်. အဃိန့ၣ်ဒီးပယီၤ ခဲခဲအံၤသ့ၣ်တဖၣ်ဒီး မ့ၢ်ဘၣ်ကွၢ်လၢတၢ်ဒုးတၢ်ယၤဒီးလီၤစၢ်ဖးဒိၣ်ညါ, စၢ်ဖးဒိၣ်, တၢ်တက့ၢ်ဒီးမ့မ့ၢ်လၢတၢ်ပၢတၢ်ပြးန့ၣ် တဟးဂီၤဘၣ်. ပယီၤအတၢ်ဒုးတၢ်ယၤအသုးမုၢ်သံၣ်ဘိန့ၣ်အဂ့ၢ်လီၤစၢ် နာ်က့အတၢ်ပၢတၢ်ပြးန့ၣ် တလီၤစၢ်နီတစဲးဘၣ်. ပကီၢ်သူလ့ၤတၢ်ဒုးတၢ်ယၤလၢဟီၣ်ကဝီၤပူၤ ခဲခီဖျိလၢကလုာ်ဒူၣ်ကၠိ ကလုာ်ဒူၣ်ဖိသ့ၣ်အဖီၣ်သကိးတၢ်ကၠိအဃိန့ၣ်ဒီး တၢ်ဒုးတၢ်ယၤန့ၣ်ဂံၢ်ဆူၣ်ထီၣ် နာ်က့ဒီးထံရူၢ်ကီၢ်သဲးန့ၣ် အတၢ်ဂံၢ်ဆူၣ်ထီၣ်တအိၣ်နီတမံၤဘၣ်. အဝဲဒၣ်လၢယအဲၣ်ဒိးတဲ နသုကနၢ်ပၢၢ်ရှဲရှဲတခါ, ဘၣ်မနုၤလဲၣ် ကညီခဲအံၤ နလဲၤတဲထံရူၢ်ကီၢ်သုးမုၢ်သံၣ်ဘိ နလဲၤတဲထံရူၢ်ကီၢ်သဲးလၢနကဘၣ်မၤဘၣ် ထံရူၢ်ကီၢ်သဲးန့ၣ်ဒီး တတူၢ်လိာ်နီတဖုနီတဂၤဒံးဘၣ်. အဝဲအိၣ်လၢပှၤသးပှၢ်စုပူၤလီၤ. ဝဲပမူဒါန့ၣ် ပဘၣ်ဒုးတၢ် အိၣ်ဒီးတဲနၤထဲန့ၣ်န့ၣ်လီၤ. အဃိန့ၣ်ဒီး နမ့ၢ်ကၢ်လၢခိၣ်နၢ်ဒုးဒါ ခိၣ်နၢ်လၢအဒုးဒီးဒုၣ်ဒါလၢအဒိၣ်ထီစ့ၢ်ကီး တဲန့ၣ်လီၤ. ပမူဒါန့ၣ်အိၣ်လၢတၢ်ဒုးတၢ်ယၤကပၤန့ၣ်လီၤ. မ့ၢ်ဒ်န့ၣ်ဟီန့ၣ်ဒီး ဒ်သိးယတဲန့ၣ်လီၤလံ, ပယီၤသုးမုၢ်န့ၣ်ဒီး မ့ၢ်လၢဟီၣ်ခိၣ်မဲာ်ဖံးကွၢ်ဂ့ၢ်လီၤစၢ်, ဘၣ်ဆၣ်တၢ်ပၢတၢ်ပြးန့ၣ်ဂ့ၢ်လီၤစၢ်နီတခါဘၣ်. အိၣ်ခဲလၢာ်လီၤ. အမံးနံး 10 ကဘီယူၤဟးထီၣ်တဘ့ၣ်, အမံးနံး 10 ကဘီယူၤဟးထီၣ်တဘ့ၣ်န့ၣ် လဲၤလၢထံဂုၤကီၢ်ဂၤန့ၣ်ဒီး ပိာ်မၤလီၤ. တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်. အိၣ်ဒၣ်လၢဖိလံၤလၢအ့ၣ်လိာ်သးလၢကီၢ်စဲၣ်ပူၤသ့ၣ်တဖၣ်ဒီး လၢကီၢ်ပယီၤဝ့ၢ်ပူၤတၢ်အ့ၣ်လိာ်ဆိးက့တအိၣ်ဝဲ, အိၣ်ဒၣ်ပှၤမၤလဲၤမၤပြူတၢ်တဘျီတခီၣ်ယါန့ၣ်လီၤ. အဃိန့ၣ်ဒီး အဝဲဘၣ်ဃးလၢပပှၤကညီတဖၣ်, မ့မ့ၢ်လၢ AA ရဲၣ်ခၢၣ်ဒီး အဝဲဒၣ်နုာ်လီၤလံ ဒီးဒ်သိးပတဲတ့ၢ်မဟါတၢ်အိၣ်သးန့ၣ်လီၤ. ဒီးအဝဲဒၣ်ကမၤဝဲ, ဒီးအဝဲဒၣ်သူဝဲဒၣ်တၢ်ကတိၤလၢ confederation မ့ၢ်ဂ့ၤ, နမ့ၢ်ဝဲဒၣ်လၢ higher degree autonomy မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ကလုာ်ဒူၣ်ဖိသူဝဲဒၣ် လၢဒုးတၢ်ခဲသ့ၣ်တဖၣ်, ဝဲပ KNU န့ၣ်ဒီး federal democracy, federal democracy အဝဲမ့ၢ်တၢ်ကတိၤ ခီဖျိလၢတၢ်ကတိၤခဲလၢာ်အကျါန့ၣ်ဒီး လၢပပၢၢ်ဆၢတၢ်အကျါ ပမ့ၢ်မၤသူဝဲဒၣ် federal democracy န့ၣ်ဒီး မ့ၢ်ဒၣ်တၢ်ပၢၢ်ဆၢလၢအပတီၢ်ဖုၣ်ကတၢၢ် လၢတၢ်ဂဲၤလိာ်အကျါန့ၣ်လီၤ. အဃိဒီးမ့ၢ်တၢ်ပၢၢ်ဆၢလၢဖီၣ်စုကဝဲၤတခါလၢအပတီၢ်ဖုၣ်ကတၢၢ်န့ၣ်လီၤ. နမ့ၢ်သူဝဲလၢ confederation မ့ၢ်ဂ့ၤ devolution မ့ၢ်ဂ့ၤ, higher degree autonomy မ့ၢ်ဂ့ၤ, autonomy မ့ၢ်ဂ့ၤ, တခါဂ့ၤတခါန့ၣ် အဝဲန့ၣ်ပတီၢ်ထီန့ၢ်ဒံး တၢ်ကတိၤလၢပ KNU သူဝဲဒၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ကလုာ်ဒူၣ်ဂၤသုးရခၢၣ်သ့ၣ်တဖၣ် သူဝဲဒၣ်လၢ confederation, ဝါသ့ၣ်တဖၣ် သူဝဲဒၣ်လၢ autonomy ပှၤသ့ၣ်တဖၣ်အံၤဒီး ခီပညီဒီး ဒ်လဲၣ်ဒ်ကီၢ်ပယီၤ အဝဲန့ၣ်လီၤဆီလိာ်သး, ကီၢ်ပယီၤမ့ၢ်အ့ၣ်လိာ်နာ်က့အသးမ့ၢ်ဒ်လဲၣ်န့ၣ် အဝဲသ့ၣ်တဖၣ်ဒီးကစၢ်ကီၢ်ဒီးဟီၣ်ကဝီၤန့ၣ်အိၣ်ဒံးဝဲဒၣ်. တၢ်လၢမ့ၢ်လၢ federal န့ၣ်ဒီး ပမ့ၢ်တၢ်တမံၤဃီလီၤ. ပတလီၤဆီဘၣ်, တၢ်လီၤဆီတအိၣ်နီတမံၤဘၣ်, အဝဲန့ၣ်ပကိးလၢ federal. အဃိန့ၣ်ဒီး အဝဲသ့ၣ်မိၣ်ထိၣ်သတြီၤဒၣ်လၢ ကီၢ်အမဲရကၤ, အမဲရကၤဒီး United States of America, ပှၤတကိးဒၣ်လၢ America Junior, America Federal ပှၤတကိးယဲန့ၣ်ဘၣ်. ပကိးဒၣ်လၢ United States of America. အဃိန့ၣ်ဒီး အဝဲန့ၣ်တဒ်သိးလိာ်သးလၢပှၤ KNU အတၢ်ဂဲၤလိာ် KNU ကတိၤတၢ်လၢမုၢ်ဆါတနံၤညါဘၣ် ပအဲၣ်ဒိးတဲန့ၣ် တကျးဒၣ်လီၤ, ထံဒီးခိလီၤ. အဃိန့ၣ်န့ၣ် အဝဲအံၤမ့ၢ်တၢ်တခါလၢ တဂီၤညါအံၤ တဟါညါအံၤ ပအဲၣ်ဒိးဒုးသ့ၣ်နီၣ်လိာ်သကိးပသး ပပှၤကလုာ် ပပှၤကညီဖိဒီး ထဲတမံၤ ပနၢ်ပၢၢ်လီၤ. လၢတၢ်ဃူတၢ်ဖိးလၢတၢ်ဒုးတၢ်ယၤတကပၤန့ၣ်ဒီး ခီဖျိဒီး 90 မျးကယၤန့ၣ် ဒုးသကိးလဲၤသကိးတၢ်ထံၣ်အိၣ်ဝဲဒၣ် လၢကဒုးသကိးတၢ်န့ၣ်လီၤ. မ့ၢ်ထံရူၢ်ကီၢ်သဲးဒီး နမ့ၢ်ကတိၤထီၣ်န့ၣ်ဒီး အဝဲဆဲးထီၣ်နၤဟဲထီၣ်ဂၤ တဘၣ်လိာ်ဖိးဒ်ခဲလၢာ်ခဲဆ့ဘၣ်. နာ်က့ဒီးခီဖျိလၢ တၢ်ဒုးတၢ်ယၤအဃိဂၤန့ၣ်ဒီး ပကဆီၣ်ထွဲသကိး ဒ်လဲၣ်ဒ်လဲၣ်ဂ့ၤ, ပအိၣ်မူဒီးအဆၢကတီၢ်လီၤ ပဘၣ်မၤလီၤ. ပတသံဘၣ်, အဝဲသ့ၣ်တဖၣ်ကဘၣ်သံနီၢ်ကီၢ်ပ့ၢ်ဂ့ၤဘၣ်နီၤ, မ့ၢ်သးဒုးတၢ်တလိၣ်ဒုးလၢၤဘၣ်န့ၣ် ပတဲနီၤဟီန့ၣ်, နာ်က့ဒီးအဝဲဒၣ်ပဒုးတၢ် ခိၣ်နၢ်တၢ်ကျဲဟံး လၢခံအိၣ်, တနီၤနီၤဟီန့ၣ်ဒုးတၢ် ပခိၣ်နၢ်မ့ၢ်လဲၤ federal ပကလဲၤ federal, ပခိၣ်နၢ်မ့ၢ်လဲၤ independent ပကလဲၤ independent, ရှဲဒီးက့တနီၤနီၤန့ၣ် ပသုးမုၢ်သံၣ်ဘိန့ၣ်အိၣ်ဒီဒူၣ် ထံဖိကီၢ်ဖိနာ်က့ကန့ၣ် နာ်က့ဒီး ဝဲပှၤဟီန့ၣ်ဒီး ယတဲတ့ၢ်လံ 2025 ဒီး မ့မ့ၢ်လၢ federal တၢ်ကတိၤပတၢၢ်ဝံၤလၢအမဲာ်ဘိလံအဃိန့ၣ်ဒီး အတၢ်မံမီၢ်န့ၣ်တအိၣ်လၢပခိၣ်နူာ်ဘၣ်. အဃိဒီးပအဲၣ်ဒိးလၢ ကသူၣ်ထီၣ်က့ၤထံကီၢ်ပဒိၣ်ပပှၢ်, တသ့ဖဲအသ့, ကိးလီၤသး, ဒီးပဖိပလံၤပှၤကူၣ်ဘၣ်ကူၣ်သ့အိၣ်ဒီဒူၣ်လၢထံကီၢ်ဘၣ် ကိးက့ၤ, ဒိၣ်ထီၣ်ဒၣ် diplomacy, diplomacy အဝဲဒၣ်လၢ တၢ်ရ့လိာ်မုာ်လၢထံဂုၤကီၢ်ဂၤသ့ၣ်တဖၣ်ဆီလီၤ. တၢ်သ့ၣ်တဖၣ်ပှၤမၤသ့လီၤ. KNU အကအီၣ်ကိၣ်လီၤ. တဲတၢ်ကီတၢ်ခဲအိၣ်တၢ်မနုၤ နမ့ၢ်မၤမ့ၢ်တလၢတပှဲၤကဲထီၣ်တၢ်လီၤမဲာ်ခိၣ်မဲာ်ဆှးလၢထံကီၢ်ဂၤမဲာ်ညါ တၢ်ကတိၤလၢန့ၣ် အကုၢ်တၢ်ကတိၤလီၤ. မ့ၢ်တဲပျီပျီန့ၣ် အကုၢ်ဖိန့ၣ်ဒီးကတိၤတၢ်ကန့ၣ်လီၤ. အဃိန့ၣ်ဒီးပအဲၣ်ဒိးတဲ တၢ်သ့ၣ်တဖၣ်ပမၤသ့ခဲလၢာ်လီၤ. ပှၤကလုာ်ပှၤကညီဖိမၤဝဲဒၣ်သ့, စုခံခီခီၣ်ခံခီ, ပအိၣ်ဒီးပဟီၣ်ခိၣ် ပအိၣ်ဒီးပထံ ပအိၣ်ဒီးပသ့ၣ်အိၣ်ဝၣ်အိၣ် ပအိၣ်ဒီးပကလံၤ ပအိၣ်ဒီး ဒ်ပှၤဂၤတၢ်အိၣ်ပတၢ်အိၣ်န့ၣ်လီၤ. အဃိဒီးပှၤလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်အံၤ ပအဲၣ်ဒိးလၢကဂဲၤဆၢထၢၣ် လၢဆိချ့တချုးဒံးလၢ ပက့ၤလၢကီၢ်သူလ့ၤအပူၤဒီး ပှၤတဲအံၤကျိာ်ပတနၢ်ပၢၢ်လၢၤဘၣ်ဒီး အဝဲန့ၣ်ဒီး ပှၤမၤတၢ်ဒီးပတသ့ၣ်ညါလၢပတနၢ်ပၢၢ်လၢၤဘၣ်ဒီး ပတအဲၣ်ဒိးထံၣ်ဒၣ်ဝဲန့ၣ်ဘၣ်. အဃိန့ၣ်ဒီး အဝဲမ့ၢ်ဒၣ်ပအဲၣ်ဒိးဃ့ကညးဝဲဒၣ်ခိၣ်နၢ်ဒိၣ်ထီ လၢဘၣ်မူဘၣ်ဒါသ့ၣ်တဖၣ် လၢကဆိကမိၣ်သကိး ထံသဘျ့ကီၢ်သဘျ့ ပှၤကညီကပူၤဖျဲးလၢတၢ်အ့ၣ်လိာ်ဆိးက့ ပပှၤကညီသုတထီဒါလိာ်လၢအသး, ပပှၤကညီသုတအ့ၣ်လိာ်လၢအသး, ပပှၤကညီသုတသူၣ်က့ၣ်သးကါလိာ်လၢအသး, အဝဲမ့ၢ်ထဲကျဲတဘိလၢပလဲၤတၢ်ထံသဘျ့ကီၢ်သဘျ့န့ၣ်လီၤ. ကီၢ်သူလ့ၤန့ၣ်လီၤ. မ့ၢ်တန့ၣ်လၢပပှၤကညီအိၣ်က့ၤဒီးကီၢ်သူလ့ၤ အိၣ်ဒီးခိၣ်ဂီၤ အိၣ်ဒီး passport ဒီးတၢ်ယူးယီၣ်ပာ်ကဲ ဆၢကတီၢ်ဝဲန့ၣ်ဒီးတၢ်အ့ၣ်လိာ်ဆိးက့ကတၢၢ်ဝဲဒၣ်န့ၣ်လီၤ. မ့ၢ်နမ့ၢ်သူဝဲဒၣ်လၢ federal တၢ်ကတိၤမ့ၢ်ဂ့ၤ တၢ်ဖုၣ်ထံၣ်ဖုၣ်ထီသ့ၣ်တဖၣ် တကတၢၢ်နီတဘျီ ပှၤကညီအ့ၣ်လိာ်သးလီၤ မၤသံလိာ်သးတကတၢၢ်နီတဘျီဘၣ်. မၤန့ၣ်ပယီၤဖိန့ၣ်ဒီးမ့ၢ်ပှၤလၢအသးက့ၣ်လီၤ. အဝဲသ့ၣ်ဒီးပူထီၣ်လိာ်အသး မၤသံလိာ်သး အ့ၣ်လိာ်သးထီဘိလီၤ. ပှၤပယီၤဖိန့ၣ်အနၢ်ဖးက့ၣ်ညါလီၤ. အဃိဒီးနအိၣ်လၢအကျါဒီးနကလဲၤဒုးကဲထီၣ်နသးဒီးနတသ့ဘၣ်. တၢ်စံၣ်စိၤတဲစိၤတ့ၢ်လံ ကူၣ်သံမၤသံတၢ်, တုၤမၤသံအခိၣ်အနၢ်ခဲလၢာ်ခဲဆ့လီၤ ပှၤဒူၣ်န့ၣ်န့ၣ် ပှၤတကွဲတၢ်ဘၣ်. အဃိန့ၣ်ဒီးတၢ်ဝဲကြၢးလၢပဟးဆှဲးအီၤဘၣ်စၢၤလံန့ၣ်န့ၣ် ပတဲဆိတၢ်တဘိယူၢ်ဃီ မ့ၢ်ဒၣ်ဒ်န့ၣ်န့ၣ်လီၤ. အဃိန့ၣ်ဒီး လၢပဒုးသကိးတၢ်ပသူၣ်ခုသးခု ပနၢၤသကိးတၢ်ပသူၣ်ခုသးခုဘ့ၣ်ခိၣ်ဝဲဒီးတသ့ဘၣ်. တသ့နီတစဲးဘၣ်. ပဘၣ်အိၣ်ဒီးတၢ်ထုးဖးသး boundary တၢ်ဒိၣ်ဆၢလီၤတံၢ်လီၤဆဲးလၢအဝဲသ့ၣ်ကဘၣ်ယူးယီၣ်ပာ်ကဲပှၤန့ၣ်လီၤ. အဃိန့ၣ်အဝဲမ့ၢ်ဝဲဒၣ် 2025 လၢပကဘၣ်လဲၤဝဲန့ၣ်န့ၣ် တၢ်ဝဲကဘၣ်ဟဲက့ၤအိၣ်ထီၣ်ဝဲဒၣ် လၢဆိချ့ မၤနၢၤပျီဒီးပထံၣ်ဘၣ်က့ၤလံ ပသးခုလံ မၤနၢၤပျီချံခဲလၢာ်ပတုာ် လၢညါန့ၣ်ဒီး ခဲခဲအံၤ နကထံၣ်ဘၣ် ကီၢ်သူလ့ၤနီၣ်တယၢ်ဒ်က့ၤဆီလီၤက့ၤအသးလံ. အဝဲပစံးဘျုးက့ၤပှၤသုးမုၢ်သံၣ်ဘိ လၢလုၢ်ထီၣ်က့ၤအသးသမူသ့ၣ်တဖၣ်န့ၣ်လီၤ. ခိၣ်နၢ်လၢအကဘၣ်ရဲၣ်ကျဲၤဒီးဘၣ်သူၣ်ထီၣ်ထံသူၣ်ထီၣ်ကီၢ်သ့ၣ်တဖၣ်ဒီး မ့ၢ်တမၤတၢ်နီတမံၤဘၣ်ဒီး တၢ်သွံၣ်ကျါအံၤန့ၣ် တၢ်လၢတၢ်သွံၣ်န့ၣ် အသံတသ့နီတဘျီဘၣ်. ပှၤကညီန့ၣ်အသံသ့ အသွံၣ်န့ၣ်သံတသ့ဘၣ်. သွံၣ်န့ၣ်ဒီးထီဘိန့ၣ်ဒီးကတိၤတၢ်လီၤ. ပှၤသးပှၢ်တဲလံဝဲလံ, လံာ်စီဆှံနာ်က့တဲဝဲ ပှၤသံလံန့ၣ် လီၤမၢ်တသီခံသီလံန့ၣ်န့ၣ် နသွံၣ်ကိးတၢ်တဲ နပုၢ်အသွံၣ်ကတိၤတၢ်, သးနဟုနပုၢ်အသွံၣ်, အဃိန့ၣ်ဒီးပှၤသးပှၢ်တဲဒၣ် သွံၣ်ကတိၤတၢ်, ပှၤကညီသွံၣ်ကတိၤတၢ်, သံလံနာ်က့အသွံၣ်န့ၣ်ကတိၤတၢ် အဃိန့ၣ်ဒီး ပအဲၣ်ဒိးတဲဝဲအံၤန့ၣ်န့ၣ် ပဝဲပှၤသုးမုၢ်သံၣ်ဘိလၢသံလၢဝဲဒၣ်သွံၣ်လၢမ့ၢ်ကီၢ်သူလ့ၤအသွံၣ်ဝဲန့ၣ်ဒီး ကတိၤတၢ်ထီဘိန့ၣ်လီၤ. ပတဘၣ်အဲၣ်ဘၢဝဲဒၣ်သွံၣ်လၢယွၤလၢကီၢ်သူလ့ၤအဂီၢ်လၢၤဘၣ်. ခိၣ်နၢ်လၢအိၣ်မူတ့ၢ်ဒံး န့ၢ်ဆိန့ၢ်ကမီခဲစ့ၢ်တဖၣ်န့ၣ် သုအဲၣ်ဘၢတ့ၢ်လံ နာ်က့ဒီးပအဲၣ်ဒိးဃ့ကညးသု တဘၣ်အဲၣ်ဘၢလၢၤတဂ့ၤ, ပီၢ်ယၢ်လီၤသုသး ပာ်လုၢ်ပာ်ပှ့ၤသွံၣ်အဝဲအံၤ ဒီးသွံၣ်ဝဲကကတိၤတၢ်ဒီးသွံၣ်ဝဲအံၤ ကမၤတၢ်လၢပှၤကညီဒီကလုာ်အဂီၢ်န့ၣ်လီၤ. တဘၣ်ဆိကမိၣ်ဆံးလီၤသးတဂ့ၤ, သူၣ်ပျံၤသးဖုးတၢ်တဂ့ၤ, ပှၤဂၤမၤသ့န့ၣ် ပမၤသ့လီၤန့ၣ်န့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိးတဲန့ၣ်လီၤ. အဃိန့ၣ်ဒီး တနံၤညါပကတဲဘၣ်ဃးဝဲဒၣ်ဒီး ပပှၤကညီ တၢ်အိၣ်သးတစဲးဖိန့ၣ်လီၤ. ဖဲအံၤန့ၣ်န့ၣ် တၢ်လၢအရ့ဒိၣ်ကတၢၢ်တခါလၢ ပကီၢ်သူလ့ၤအပူၤခဲခဲနီၤ ဒ်သိးပတဲတ့ၢ်န့ၣ်လီၤ. ပမ့ၢ်တဲ ကရၢခဲလၢာ်အကျါဒီး ကရၢလၢမ့ၢ် KNU န့ၣ်ဒီးဒိၣ်ကတၢၢ် အဃိန့ၣ်ဒီး ပဘၣ်တီၢ်မ့ၢ်ဆူၣ်ယံာ်လီၤ. ဘၣ်မနုၤလဲၣ် KNU ခိၣ်နၢ် ဒိၣ်ထီန့ၣ်ဒီးကတိၤတၢ် သုးတဖၣ်န့ၣ်ကတိၤတၢ်တမံၤ, နီၢ်ခိတၢ်ပၢတၢ်ပြးကတိၤတၢ်တမံၤ, တၢ်ဝဲအံၤတမ့ၢ်တၢ်ဂ့ၤဘၣ်န့ၣ် ပတဲထီဘိတဘိယူၢ်ဃီန့ၣ်လီၤ. ကွၢ်လၢအမဲရကၤကီၢ်ခိၣ်ထီၣ်လၢအသီတဂၤ, Congress ဖိပှၤမၤတၢ်ဖိကိးနီၢ်ဂၤဒဲး သုးမုၢ်သံၣ်ဘိလၢအကူၣ်ကွဲဒီး ကတိၤတၢ်ဒီးတၢ်မံၤဃီ, မ့ၢ်ထီၣ်လၢအသီတဖုန့ၣ် ကတိၤတၢ်တမံၤဃီပြး ဝဲပပဒိၣ်လၢအတဖုဃီလီၤလီၤ တကတၢၢ်လၢၤနီတဘျီ, သုးခိၣ်လၢန့ၣ် မၤမနုၤတဂၤမၤတုၤလၢ ကတိၤတၢ်ဟူးဒီးမဲဟူး, အဃိဒီးတၢ်ဝဲအံၤတမ့ၢ်တၢ်ဂ့ၤဘၣ်န့ၣ် တၢ်တခါအံၤန့ၣ် ပဆီတလဲမ့ၢ်န့ၢ်နီၤဒီး ဝဲလၢပပှၤကလုာ်ပှၤကညီအဂီၢ် ပှၤသူၣ်ဘီၣ်သးစၢ်ဒ်သိးလၢပစိၤ, ဒီးဖဲပှၤ 40 50 မး, မ့ၢ်န့ၢ်ဟံးဒီးဘၣ်တၢ်စိတၢ်ကမီၤ 3 နံၣ် 4 နံၣ်, ဆီတလဲဆူညါ, ဒုးမၤ, မ့ၢ်န့ၢ် 3 နံၣ် 4 နံၣ် တၢ်ဆီတလဲလၢသုးမုၢ်သံၣ်ဘိ, သူၣ်ဘီၣ်သးစၢ်, ဒိဒီးသုးလၢ KTLA, KNLA, KNDO, ပှၤသူၣ်ဘီၣ်သးစၢ်သ့ၣ်တဖၣ်, မ့ၢ်န့ၢ်တီခိၣ်ရိၣ်မဲထီၣ် 3 နံၣ် 4 နံၣ်, ဒီး အဝဲန့ၣ်တၢ်ဃူတၢ်ဖိးဒီးကဲက့ၤအါထီၣ်န့ၣ်လီၤ. မ့မ့ၢ်လၢ DKBA အသုးခိၣ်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 သံ, သုးခိၣ် KNU အကီၢ်ခိၣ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 ်သံ, KNDO အသုးခိၣ်ကျၢၢ်အိၣ်အိၣ်ဖဲန့ၣ်သံ, ဟဲထီၣ်တဂၤအိၣ်အိၣ်သံ, တၢ်ဝဲတၢ်ဆီတလဲတအိၣ်ဘၣ်, တၢ်ဆီတလဲအိၣ်ကဲထီၣ်အသးတသ့ဘၣ်. အဃိန့ၣ်ဒီးတၢ်ဝဲအံၤ ခိၣ်နၢ်ကြၢးလၢကဘၣ်ဆိကမိၣ်မး, ယဲဒၣ်ယမ့ၢ်ကဲထီၣ်ဘၣ်ခိၣ်နၢ်ဒီး ယကမၤ 3 နံၣ် 4 နံၣ်အါကတၢၢ်လီၤ, ဆီတလဲပူၤလီၤ. ဝဲဒၣ်န့ၣ်, အဃိန့ၣ်ဒီး မ့ၢ်တၢ်တခါ လၢပအဲၣ်ဒိးဒုးသ့ၣ်ညါ, ခိၣ်နၢ်သ့ၣ်တဖၣ်န့ၣ်ဒီး ပဘၣ်တဲလီၤခဲကဲန့ၣ်, ပတဲတဲတဲယံာ်ဒီးမ့ၢ်အတၢ်ကဝၢ်န့ၣ် ညီအနၢ်ပူၤတဂၤဂၤ, ဟံးဒီးပသးပှၢ်ကဲဃဲလံဒီးမ့ၢ် ပျဲထီၣ်ဖိဒံဖိသၣ်ကျိတကျိဒီး ပျဲထီၣ်စ့ၢ်ကီးဖိဒံဖိသၣ်, အိၣ်န့ၣ်ဂၤဂၤ မ့မ့ၢ်လၢခဲခဲအံၤဒီး နတဲနာ်က့န့ၣ်ဒီး တၢ်ခါဒၣ်ပျၢ်ဝဲတန့ၢ်နီတစဲးဘၣ်လီၤ. မ့ၢ်ပျၢ်ဝဲဒီးဒွးလၢမံၤကပၢၤပၠးလီၤ. အဃိန့ၣ်ဒီး တၢ်ဆိကမိၣ်န့ၣ်အိၣ်ဒီးတုၤန့ၣ်လီၤ. အဃိန့ၣ်ဒီး ပမၤတဘၣ်ဒံးဘၣ်. အဃိမၤတဘၣ်အဃိဒီး ပဘၣ်တဲဒံးလီၤ. တၢ်တဲတၢ်ဆၢကတီၢ် အိၣ်ဒီးမၤတၢ်ဆၢကတီၢ် အဝဲဒၣ်န့ၣ် ပအဲၣ်ဒိးဒုးသ့ၣ်ညါလိာ်သကိးပသးဒ်န့ၣ်လီၤ. စံးဘျုးခိၣ်နၢ်မိၢ်ပၢ် ပှၤလၢအဲၣ်ထံကီၢ်အဲၣ်ပှၤကလုာ်ဒုးအိၣ်ဒီဒူၣ်ဒံးလီၤ. ဒ်လဲၣ်ဂ့ၤဝဲပတၢ်နာ်ဒုးအိၣ်ဒီးပှၤကညီန့ၣ်ဒီး မ့ၢ်ဟဲက့ၤကတိၤကီၢ်သူလ့ၤအဂ့ၢ်ကိးနီၢ်ဂၤဒဲး, မ့ၢ်သူၣ်ထီၣ်ကီၢ်သူလ့ၤသးထီၣ်ကိးနီၢ် တၢ်ဃူတၢ်ဖိးန့ၣ်အိၣ်ထီၣ်ဝဲဒၣ်န့ၣ်လီၤ. တၢ်ကတိၤလၢကီၢ်သူလ့ၤန့ၣ်ဘၣ်ဃးဒီးတၢ်ဃူတၢ်ဖိးန့ၣ်လီၤ. တၢ်ပၢၢ်ဆၢဒီတကတီၢ်ညါန့ၣ်ဒီး တၢ်ကတိၤလၢကဲကီၢ်သူလ့ၤန့ၣ် ကမၤဃူမၤဖိးပှၤကလုာ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. တၢ်လၢပအဲၣ်ဒိးတဲန့ၣ် မ့ၢ်မံၤလၢအဂုၤအဂၤဒုးတအိၣ်ဘၣ်. မံၤလၢအဂုၤအဂၤန့ၣ် တဲတအိၣ်ဒၣ်အ့ၣ်လိာ်ဆိးက့လိာ်သးလီၤ. အဃိန့ၣ်ဒီး တၢ်ညါဒ်ပကတဲဘၣ်ကဲထံန့ၣ်လီၤ. အဝဲဒၣ်မ့ၢ်ဒၣ် ပဒုးနၢ်ဟူလိာ်သကိးပသး ဒီးပစံးဘျုးခိၣ်နၢ်မိၢ်ပၢ်သရၣ်သမါ, ပတဲဒၣ်တမ့ၢ်လၢပတဲတၢ်ကတိၤလုၢ်ဒိၣ်ပှ့ၤဒိၣ်ဘၣ်. အိၣ်ဒၣ်ဒ်ပဂဲၤလိာ်ကွဲတၢ်ကစီၣ် ဒီးပဒုးနၢ်ဟူလိာ်သကိးပသး ဒီးသုဝဲသ့ၣ်တဖၣ် ဒ်သုမ့ၢ်တ့ၢ်ပှၤလၢကနၣ်တ့ၢ်လံဒီးဟ့ၣ်ဂံၢ်ဘါတ့ၢ်လံအသိး, ပကကျဲးစၢး ဆီၣ်ထွဲမၤစၢၤသကိး အဝဲဒၣ်တၢ်ကစီၣ်လၢအမုာ် လၢကဟဲဝဲဒၣ်လၢတလါခံလါတီၢ်ပူၤဝဲဒၣ်ကအိၣ်ထီၣ်ဝဲဒၣ်န့ၣ်လီၤန့ၣ်, ပအဲၣ်ဒိးဒုးသ့ၣ်ညါဆိဘၣ်စၢၤသုဝဲဒ်န့ၣ်, အဃိန့ၣ်ဒီး ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ လၢဟ့ၣ်ဂံၢ်ဘါဒီးကီၢ်သူလ့ၤ direction ဝဲအံၤ, ဒီး ဟ့ၣ်ကူၣ်ဟ့ၣ်ဖး, ဆီၣ်ထွဲဘၣ် ဟ့ၣ်ကူၣ်ဟ့ၣ်ဖးဘၣ်, တမ့ၢ်ထဲဆီၣ်ထွဲမ့ၢ်ဟ့ၣ်ကူၣ်ဟ့ၣ်ဖး, ပာ်ဖျါအီၤတၢ်ထံၣ် တၢ်မံမီၢ်ဝဲန့ၣ်မ့ၢ် ပအိးထီၣ်ဝဲဒၣ် comment လၢပှၤကိးနီၢ်ဂၤဒဲးအဂီၢ်န့ၣ်လီၤ. လၢကီၢ်သူလ့ၤတဘ့ၣ် ကဟဲက့ၤအိၣ်ဖျါထီၣ်က့ၤ ဒီးပှၤကိးဂၤဒဲးကပာ်လုၢ်ပာ်ပှ့ၤဒီး ကီၢ်သူလ့ၤဟီၣ်ခိၣ်ဝဲကအိၣ်ဂ့ၤဒီး ကညီဖိလၢအိၣ်လၢအပူၤခဲလၢာ် ပှၤကလုာ်လၢအိၣ်လၢအပူၤတဂၤဂ့ၤတဂၤဂ့ၤကအိၣ်ဂ့ၤဒီး တၢ်စိတၢ်ကမီၤအဂီၢ်န့ၣ် မ့ၢ်နၤယၤပဝဲကိးနီၢ်ဂၤဒဲးမူဒါန့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤကီၢ်သူလ့ၤန့ၣ်တက့ၢ်. တၢ်ဘျုး.